is shining. Thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 19 သီ 2021 ဒီးပကမၤလိသကိး 1 ၡမူၤအ့လး အဆၢဒိၣ် 15 အဆၢဖိ 1 ပၢၢ်လၢ 35 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နပၢဆှၢပှၤ, နအံးထွဲကွၢ်ထွဲပှၤ, နဆိၣ်ဂ့ၤပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, နဟ့ၣ်ဂံၢ်ဟ့ၣ်ဘါပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ပာ်စီဆှံထီၣ်က့ၤပသး, ပဝဲတဂၤဘၣ်တဂၤမ့ၢ်ဟံၣ်ဖိဃီဖိဒူၣ်ဖိထၢဖိ, တၢ်အိၣ်ဖှိၣ်ဖိ, ဒီးပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ် ပကွၢ်ထီၣ်တၢ်ဆူကစၢ်အအိၣ်, ကစၢ်ပျၢ်ကွံာ်ပတၢ်ဂံၢ်စၢ်ဘါစၢ်ခဲလၢာ်, သးအိၣ်ပှၤသးကညီၤပှၤ, ကစၢ်ကလုၢ်ကထါလၢပကမၤလိ ပကဒိးန့ၢ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ, တၢ်သးခု တၢ်သူၣ်မံသးမုာ် တၢ်သူၣ်ဒူသးဒူကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. 1 ၡမူၤအ့လး အဆၢဒိၣ် 15 အဆၢဖိ 1 ပၢၢ်လၢ 35 အတၢ်ဂ့ၢ်မိၢ်ပှၢ်န့ၣ်မ့ၢ် စီၤလူးစံးလုၢ်တၢ်ဘၣ်ဆၣ်, ယွၤညိကွံာ်မ့ၢ်တစူၢ်တၢ်. အဝဲစီၤစီလူး အဝဲသ့ၣ်တဖၣ်လဲၤဒုးတၢ်ဒီးမၤနၢၤတၢ်, ဒီးကစၢ်ယွၤတဲအီၤလၢနဘၣ်မၤသံခဲလၢာ်ခဲဆ့လီၤ. ဒီးပၢ်စီၤစီလူးအီၤန့ၣ် ပာ်တံၢ်ဃာ် သိဖိလၢအဘီၣ်သ့ၣ်တဖၣ် မဲာ်တဲးလဲး ဂီၤဘုၣ်ဂီၤဖံးလၢအဘီၣ်သ့ၣ်တဖၣ်, ဒီးဝံအီၤန့ၣ်တဲလၢဘၣ်မနုၤအဃိ နတမၤသံတၢ်ခဲလၢာ်ဒ်ကစၢ်ယွၤစံးဘၣ်အသိးအံၤန့ၣ်လဲၣ်. ဒီးအဝဲတဲဒၣ်သးကလုၢ်တၢ်လီၤ. ဒီးစီၤစီလူးတဲဒၣ်လၢ စီၤၡမူၤအ့လးတဲဒၣ်လၢတၢ်လၢ စူၢ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးအခီပညီန့ၣ်န့ၣ် အဃိသတးန့ၣ်ဒီး နမၤကမၣ်ဘၣ်ကစၢ်ယွၤအံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 22 လီၤ. အဆၢဖိ 22 န့ၣ်စံးဝဲဒၣ်, ဒီးစီၤၡမူၤအ့လးစံးဝဲဒၣ်, ဘၣ်ယွၤအသးလၢတၢ်လုၢ်မ့ၣ်အူဒီးတၢ်လုၢ်ထဲသိးဒီးအဘၣ်သးလၢတၢ်ဒိကနၣ် ကစၢ်ယွၤအကလုၢ်ကထါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်ဂ့ၤန့ၢ်သိဖါအသိတက့ၢ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပကဘၣ်ဒိကနၣ်တၢ်, ဒီးပကဘၣ်စူၢ်တၢ်နာ်တၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်လၢယွၤမၤဟးဂီၤကွံာ် ယွၤတအဲၣ်ဒိး, ယွၤမၢပညိကွံာ်အီၤ အမဲာ်ညါန့ၣ်န့ၣ် တဘၣ်ပာ်တ့ၢ်တၢ်နီတမံၤတဂ့ၤ. အခီပညီန့ၣ်န့ၣ် ဒ်သိးစဒိၣ်ကမိရး, အခီပညီစီၤလိာ်ဒီးအမါ ကစၢ်ယွၤမၢအဝဲသ့ၣ်တဖၣ်ဟးထီၣ်, ဒီးအဝဲသ့ၣ်တဖၣ်ဟးထီၣ်ဒီး စီၤလိာ်အမါတဂၤန့ၣ် ကွၢ်တရံးက့ၤတၢ်, အဃိသတးန့ၣ်ဒီး ကဲထီၣ်က့ၤဒၣ်အံသၣ်အထူၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်လၢကစၢ်ယွၤမၢနကွံာ်တ့ၢ် နပာ်တ့ၢ် နညိကွံာ်, ဒီးအဝဲအံၤန့ၣ် အဝဲန့ၣ်နဘၣ်ဒိကနၣ်လၢာ်လၢာ်ဆ့ဆ့လီၤ. တၢ်ဝဲန့ၣ်အမဲာ်ညါ နမၤတသ့နီတမံၤဘၣ်အံၤန့ၣ်လီၤ. တၢ်လၢကစၢ်ယွၤတဲပှၤ ဒီးကစၢ်ယွၤမၢပှၤ တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ, ဒီးအဝဲဆၢနကဘၣ်ပာ်တ့ၢ်ကွံာ်တၢ်စၢဃာ် ပှၤအတၢ်ကမၣ်သ့ၣ်တဖၣ် တၢ်ခဲလၢာ် လၢကစၢ်ယွၤတဲပှၤလၢပကဘၣ်ပာ်တ့ၢ်ကွံာ် ကျိၤတဘိအိၣ်လၢနမဲာ်သၣ်အပူၤန့ၣ် ဘၣ်အူခွဲးထီၣ်ကွံာ် ခွဲးထီၣ်ကွံာ် တဘၣ်ပာ်တ့ၢ်ဂၤ ကျိၤတဘိလၢပမဲာ်ညါပူၤတဂ့ၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မၤလ့းမၤနၢၤတၢ်လဲၤကျဲ, မၤနၢၤနာ်က့ အဘီၣ်ပာ်ဝဲ, အခီပညီန့ၣ်န့ၣ် စီၤပၤစီၤစီလူး လဲၤထီၣ်မၤနၢၤကွံာ်ဝဲဒၣ်ပှၤဂၤမၤလ့းဖိသ့ၣ်တဖၣ်အံၤန့ၣ်လီၤ. ပှၤဂၤမၤလ့းဖိသ့ၣ်တဖၣ်န့ၣ် လၢအဝဲသ့ၣ်တဖၣ်ထွးထီၣ်လၢအဲၤကူပတူးအခါန့ၣ်န့ၣ် မၤနၢၤဝဲဒၣ် မၤတံာ်တာ် မၤကီမၤခဲဝဲဒၣ် အခီပညီန့ၣ် ပှၤအံၣ်စရ့လးဖိသ့ၣ်တဖၣ် ဒီးအခဲအံၤန့ၣ် ကစၢ်ယွၤန့ၣ် မၢစီၤလူးလဲၤဒီးမၤနၢၤကွံာ်, ဒီးကဘၣ်မၤသံကွံာ်ခဲလၢာ်ခဲဆ့လီၤ. ဘၣ်ဆၣ်က့အီၤန့ၣ်ဒီး အဝဲသ့ၣ်ပာ်တ့ၢ်ဃာ်ဒၣ် တၢ်လၢအဘီၣ်သ့ၣ်တဖၣ်ဒီးတဲလၢ ကလုၢ်ထီၣ်ပာ်ထီၣ်ကစၢ်ယွၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပလၢအဆၢဖိ 9 န့ၣ်လီၤ. ဒီးစီၤၡမူၤအ့လး စံးဘၣ်စီၤစီလူး, ယွၤမၢယဲ ယွၤမၤယဲဖုနၢ်လၢစီၤပၤလၢပှၤဂီၢ်မုၢ်ဖးဒိၣ်အဖီခိၣ်, ဒီးခဲကနံၣ်အံၤ ကနၣ်ယွၤအကလုၢ်ကထါအသိးန့ၣ်တက့ၢ်. ဒီးတၢ်သုးမုၢ်ဂီၢ်မုၢ် ယွၤစံးဝဲဒၣ်, ယသ့ၣ်နီၣ်ထီၣ်တၢ်လၢကမၤလ့းမၤအံၣ်စရ့လး လၢအပာ်အသးထီဒါအီၤလၢကျဲဖဲအဟဲထီၣ်လၢအဲၤကူပတူးအပၢမုၢ်လီၤ. ကစၢ်ယွၤန့ၣ်သ့ၣ်နီၣ်ထီၣ်က့ၤဝဲဒၣ်တဘျီန့ၣ် အခီပညီပှၤဂၤမၤလ့းဖိအဝဲအံၤန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်ဟဲထွးထီၣ်လၢကီၢ်အဲၤကူပတူးပူၤလၢအပူၤကွံာ် အနံၣ် 200 ဘျဲၣ် 300, အဝဲန့ၣ် BC 1240, ဒီးခဲအံၤန့ၣ်အိၣ်ဖဲ BC 1050, အဝဲစီၤစီလူးကဲစီၤပၤဖဲအခ့အခါဆၢကတီၢ်ဒီး ကစၢ်ယွၤန့ၣ် အဝဲအံၤန့ၣ် အဲၣ်ဒိးလီၣ်ဖျါထီၣ်က့ၤအစိကမီၤ လၢတဘျီပှၤလၢအမၤနၢၤမၤကီမၤခဲပှၤအံၣ်စရ့လးဖိသ့ၣ်တဖၣ်အဖီခိၣ်, ဒီးအဝဲဒၣ်အဲၣ်ဒိးလီၣ်ဖျါထီၣ်က့ၤဝဲဒီး မၢဝဲဒၣ်လၢစီၤစီလူးကလဲၤကျီကွံာ်ပှၤဂၤမၤလ့းဖိလီၤ. အဆၢဖိ 3 န့ၣ်စံးဝဲဒၣ်, ဒီးခဲကနံၣ်အံၤလဲၤတၢ်ဒီးကျီကွံာ်ဂၤမၤလ့းဒီး မၤဟးအတၢ် ကယဲၢ်တၢ်လၢအအိၣ်ဒီးသပှၢ်တၢၢ်တက့ၢ်. ဒီးသးလီတၢ်တဂ့ၤ, မၤသံတၢ်လၢပှၤပိာ်ခွါပၢၢ်လၢပိာ်မုၣ်ဖိသၣ်အီနုၢ်ဒီး ဂီၤဖံးဒီးသိဒီးကလၤအုးဒီးကသ့ၣ်ယီၤန့ၣ်တက့ၢ်. ဒီးစီၤစီလူးဒုးပိာ်ရိပိာ်ပှၤဂံၢ်အီၤလၢတလါအံၤအပူၤ, ပှၤခီၣ်သုးဖိအိၣ်ခံကလီၢ်, ဒီးပှၤယူဒၤဖိတကလး. ဒီးစီၤစီလူးလဲၤဝဲဆူဂၤမၤလ့းအဝ့ၢ်တဖျၢၣ် အိၣ်ခိးခူသူၣ်ဝဲလၢကစၢၢ်ကစုအပူၤန့ၣ်လီၤ. ဒီးစီၤစီလူးစံးဘၣ်ပှၤက့ၣ်ဖိ, ပှၤက့ၣ်ဖိန့ၣ်န့ၣ် အဝဲအံၤန့ၣ် ပှၤလၢအမၤဂ့ၤမၤဘျုးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ဖဲအဟးထီၣ်, ပှၤက့ၣ်ဖိန့ၣ်တဲဒၣ်လၢ လဲၤတၢ်ဟးထီၣ်ကွံာ်လၢပှၤဂၤမၤလ့းဖိအကျါတက့ၢ်. ယကမၤဟးဂီၤကွံာ်ဘၣ်ဖုးသုဒီးအီၣ်လီၤအဂ့ၢ်ဒ်အံၤ, တုၤပှၤအံၣ်စရ့လးဖိဟဲထီၣ်လၢအဲၤကူပတူးအပူၤ, ဒီးသုမၤအီၤလၢတၢ်ဘျုးတၢ်ဖှိၣ်ခဲလၢာ်လီၤ. ဒီးပှၤက့ၣ်ဖိဟးထီၣ်ကွံာ်လၢပှၤဂၤမၤလ့းဖိအကျါလီၤ. တၢ်လၢ စီၤမိၤၡ့အမံၤပှၢ် စီၤယံးတရိးန့ၣ် အဝဲမ့ၢ်စ့ၢ်ကီးပှၤက့ၣ်ဖိတဂၤလီၤ. ဒီးစီၤစီလူးကျီကွံာ်ပှၤဂၤမၤလ့းဖိလၢဃဝံၤ လၢဖဲနလဲနုာ်လၢၡူၢ်အပူၤ လၢအိၣ်လၢအဲၤကူပတူးအမဲာ်ညါန့ၣ်လီၤ. ဒီးမၤန့ၢ်မူဒံးပှၤဂၤမၤလ့းအစီၤပၤ အစီၤပၤအၤကး, ဒီးမၤဟးဂီၤပှၤခဲလၢာ်လၢနးကနၣ်လီၤ. ဒီးစီၤစီလူးစံးဘၣ်ပှၤဂီၢ်မုၢ်, သးလီစီၤအၤကး, ဒီးတၢ်အဂ့ၤလၢသိဒီးဂီၤဖံးဒီးဆၣ်ဖိကီၢ်ဖိအဒၢဒီးအဘီၣ်အကျါ, ဒီးသိတဖၣ်ဒီးကယဲၢ်တၢ်လၢအဂ့ၤခဲလၢာ်ဒီးတမၤဟးဂီၤကွံာ်အီၤဘၣ်. မ့မ့ၢ်ကယဲၢ်တၢ်လၢအအၢဒီးတၢ်တအိၣ်တသီၣ်ဘၣ်န့ၣ် မၤဟးဂီၤကွံာ်ဝဲလီၤ. အဃိသတးန့ၣ်ဒီး စီၤစီလူးအံၤန့ၣ် တဒိကနၣ်ကစၢ်ယွၤဘၣ်န့ၣ်လီၤ. တၢ်လၢအဂ့ၤလၢအဝဲအဂီၢ်န့ၣ်န့ၣ် အဝဲပာ်တံၣ်ဃာ်ဝဲ, တၢ်လၢအတဂ့ၤလၢအဝဲအဂီၢ်ဒ်ဒီး အဝဲမၤဟးဂီၤကွံာ်ဝဲခဲလၢာ်ခဲဆ့န့ၣ်လီၤ. အဝဲမ့ၢ်တၢ်မၤလိ တၢတမံၤလီၤ. တဘျီတခီၣ်ပတၢ်အိၣ်မူန့ၣ်န့ၣ် မ့ၢ်ဂ့ၤဘၣ်ပှၤန့ၣ်န့ၣ် အဝဲပအဲၣ်ဒိးပာ်တံၣ်ဃာ်လၢပဂီၢ် လၢပလၤပကပီၤအဂီၢ်လီၤ. ဒီးတၢ်လၢအတဂ့ၤဒ်ဒီး အခီပညီပညိကွံာ်အီၤဒီးမၤသးဒ်သိးဒီး ပဒိကနၣ်ကစၢ်ယွၤအကလုၢ်လီၤ. ဘၣ်ဆၣ်က့န့ၣ်ဒီး ပတဒိကနၣ်ကစၢ်ယွၤအကလုၢ်လၢာ်လၢာ်ဆ့ဆ့ဘၣ်. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ်မ့ၢ်ဝဲဒၣ် ပူထီၣ်နာ်က့ၤတရၤဖး, ညိကွံာ်စီၤပၤတၢ်ဒဲးဘး. တၢ်လၢပပူထီၣ်ကစၢ်ယွၤ ဒီးပတဒိကနၣ်ကစၢ်ယွၤ အဝဲန့ၣ်န့ၣ်မ့ၢ်တၢ်ဒဲးဘး, ဒီးတၢ်ဘါထီၣ်တၢ်ဂီၤတရၤဖး အဝဲန့ၣ်န့ၣ်မ့ၢ်တၢ်ဒဲးဘးလၢကစၢ်ယွၤအမဲာ်ညါအဃိသတးဒီး ကစၢ်ယွၤညိကွံာ် စီၤစီလူးလၢစီၤပၤအလီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 10 ဒီးပတုၤလၢ 23 အံၤန့ၣ်လီၤ. ဒီးယွၤအကလုၢ်ကထါအိၣ်ထီၣ်ဝဲလၢစီၤၡမူၤအလးစံးဝဲဒၣ်, မ့ၢ်ယပာ်စီၤစီလူးလၢစီၤပၤဒီးယပာ်လီၤက့ၤအသးလီၤ. အဂ့ၢ်ဒ်အံၤ, လၢတၢ်ပိာ်ယခံန့ၣ် ဃၣ်ကဒါက့ၤအသးလံ, ဒီးတတိၢ်န့ၢ်ဘၣ်တၢ်မၤလိာ်ဘၣ်စီၤၡမူၤအလးအသးတမုာ်ဘၣ်, ဒီးကိးထီၣ်ယွၤသ့တနၤကျၢၤလီၤ. မ့ၢ်လၢစီၤစီလူးတဒိကနၣ်တၢ်အဃိသတးန့ၣ်ဒီး ကစၢ်ယွၤစ့ၢ်ကီးန့ၣ် ပီၢ်ယၢ်လီၤက့ၤအသး, ဒီးစီၤၡမူၤအလးစ့ၢ်ကီးန့ၣ် အသးတမုာ်ဒီး အဝဲဒၣ်ဘါထုကဖၣ်ယွၤလီၤ. ဒီးစီၤၡမူၤအလးဂဲၤဆၢထၢၣ်ဂီၤဂီၤ ဒ်သိးအကလဲၤသဂၢၢ်စီၤစီလူး ဒီးပှၤဒုးနဲၣ်အီၤတၢ်လၢစီၤၡမူၤအလးဒီးစံးဝဲဒၣ်, စီၤစီလူးဟဲက့ၤဆူကၤမ့လးဒီးကွၢ်ကွၢ်, ပာ်လီၤဝဲလၢအပနီၣ်လၢအဂီၢ် လၢလဲၤဃၣ်တရံးအသး, ဒီးခီဂာ်တၢ်, ဒီးလဲၤလီၤဆူကံလကၤလးလီၤ. ဒီးစီၤၡမူၤအ့လးလဲၤဝဲဆူအိၣ်, ဒီးစီၤစီလူးစံးဘၣ်အီၤ, မ်နဘၣ်တၢ်ဆိၣ်ဂ့ၤလၢယွၤတက့ၢ်. ယမၤတ့ၢ်တၢ်လၢယွၤမၢလိာ်ဝဲလီၤ. ခီပညီန့ၣ်န့ၣ် အဝဲတဲဒၣ်လၢ ယမၤတၢ်လၢကစၢ်ယွၤမၢလိာ်ဝဲလီၤ. ဘၣ်ဆၣ်က့န့ၣ်ဒီး စီၤၡမူၤအ့လးသ့ၣ်ညါခဲလၢာ်ခဲဆ့လၢ အဝဲတမၤကစၢ်ယွၤအတၢ်ဘၣ်အသး လၢာ်လၢာ်ဆ့ဆ့ဘၣ်န့ၣ်လီၤ. ဒီးၡမူၤအ့လးစံးဝဲဒၣ်, ဒီးသိကိးတၢ်လၢယနၢ်ပူၤ ဒီးဂီၤဖံးကိးတၢ်လၢယနၢ်ဟူန့ၣ် မ့ၢ်ဒ်လဲၣ်. ဒီးစီၤစီလူးစံးဝဲဒၣ်, ပှၤဟဲစိာ်ဝဲလၢပှၤဂၤမ့ၢ်ပှၤအကျါလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးလီတၢ်အဂ့ၤလၢသိဂီၤ, သိဒီးဂီၤဘူၣ်ဂီၤဖံးအကျါ ဒ်သိးအကလုၢ်တၢ်လၢယွၤနကစၢ်, ဒီးတၢ်အိၣ်လီၤတဲာ်တဖၣ်န့ၣ် ပမၤဟးဂီၤ အခီပညီန့ၣ် ပပာ်တံၢ်ဃာ်သိမဲာ်တဲးလဲး အဝဲပှၤဂီၢ်မုၢ်ဆၢန့ၣ်န့ၣ် အဝဲန့ၣ်စီၤစီလူးအီၤန့ၣ် ကတိၤပူၤဖျဲးအသး လၢတၢ်လၢအဝဲဘၣ်သူၣ်ဘၣ်သး ဒီးအဲၣ်ဒိးမၤဝဲတဖၣ်အံၤန့ၣ်လီၤ. ဒီးစီၤၡမူၤအ့လး စံးဘၣ်စီၤစီလူး, အိၣ်ဒၣ်ကလိာ်, ဒီးယကစံးဘၣ်နၤလၢတၢ်လၢယွၤစံးဘၣ်လၢမုၢ်နၤအံၤလီၤ. ဒီးစံးဘၣ်ကတိၤတၢ်တက့ၢ်. ဒီးစီၤၡမူၤအ့လးစံးဝဲဒၣ်, နမ့ၢ်ပှၤအဆံး လၢနမဲာ်ညါ, ဘၣ်ဆၣ်ဒီးနကဲထီၣ်အံၣ်စရ့လးအဒူၣ်တဖၣ်အခိၣ်, ဒီးယွၤဖှူနၤလၢအံၣ်စရ့လးအစီၤပၤတမ့ၢ်ဘၣ်ဧါ. ဒီးယွၤမၢနလဲၤပိာ်ကျဲတဘိဒီးစံး, လဲၤမၤဟးဂီၤကွံာ်ပှၤတၢ်ဒဲးဘးဖိ ပှၤအမလ့းဖိ, ဒီးဒုးသုးဒီးအီၤတုၤအလၢာ်တက့ၢ်. ဒီးနဒိကနၣ်ဘၣ်ယွၤအကလုၢ်ကထါဘၣ်, ဒီးနဃ့ၢ်သဖိဆူတၢ်ဂုာ်န့ၢ်အဖီခိၣ်, ဒီးတၢ်မၤအၢလၢယွၤအမဲာ်ညါန့ၣ် မ့ၢ်ဘၣ်မနုၤလဲၣ်. အခီပညီန့ၣ် နပာ်တံၢ်ဃာ်တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ် နလူဘၣ်နသးဒီးနမၤတၢ်အၢလၢကစၢ်ယွၤအမဲာ်ညါလီၤ. ဒီးစီၤလူးစံးဘၣ်စီၤၡမူၤအ့လး, ယဒိကနၣ်လံယွၤအကလုၢ်လံ, ဒီးယလဲၤပိာ်လံကျဲလၢယွၤမၢယလဲၤလံ, ဒီးယဟဲစိာ်လံပှၤအမလ့းဖိအစီၤပၤစီၤအကး, ဒီးယမၤဟးဂီၤကွံာ်ပှၤအမလ့းဖိလံ. မ့မ့ၢ်ပှၤဂီၢ်မုၢ်ဟံးန့ၢ်တၢ်လၢအဂုာ်န့ၢ်အကျါ သိဒီးဂီၤဘူၣ်ဂီၤဖံး ဒီးတၢ်အခိၣ်တဖၣ်လၢတၢ်လၢအကတုၤလၢတၢ်ဟးဂီၤအကျါ ဒ်သိးအကလုၢ်တၢ်လၢယွၤနကစၢ်လၢကံလကၤလးလီၤ. အဃိသတးန့ၣ် စီၤစီလူးအီၤန့ၣ် တဲကဒီးလၢ ယဒိကနၣ်တၢ်, ယမၤတၢ်, ယမၤဟးဂီၤတၢ်, ခဲအံၤ ခီပညီပှၤအမလ့းဖိစီၤပၤစီၤအကးစ့ၢ်ကီးန့ၣ် အဝဲယဟဲစိာ်, ယဟဲက့ၤစိာ်လီၤ. အဝဲန့ၣ်မ့ၢ်ဒ်သိးအဝဲအတၢ်မၤနၢၤ အ trophy တခါန့ၣ်လီၤ. အ trophy တခါ, တဘျီဃီဒီး တဘျီလၢ်လၢ်န့ၣ်န့ၣ် အခီပညီန့ၣ် ပှၤလိာ်ကွဲတၢ်ဖိယဲန့ၣ်န့ၣ် တဘျီဃီန့ၣ် လိာ်ကွဲတၢ်မၤန့ၢ်ဝဲဒၣ်အ trophy တၢ်လၤတၢ်ကပီၤ, ဒီးအဝဲသ့ၣ်ဟဲက့ၤဒီးပာ်ဃာ်ဝဲဒၣ်, ဒီးတဘျီလၢ်လၢ်လၢအဝဲသ့ၣ်တဖၣ်အသးဟးဂီၤန့ၣ်န့ၣ် အဝဲကွၢ်က့ၤ, အဝဲသ့ၣ်ကွၢ်က့ၤဝဲဒၣ်အ trophy အတၢ်မၤနၢၤ, အိၣ်ယမၤနၢၤတၢ်လံဒ်န့ၣ်စ့ၢ်, ဒီးလီၣ်ဖျါထီၣ်က့ၤ အတၢ်မၤနၢၤလၢအပူၤကွံာ်သ့ၣ်တဖၣ်, အခဲအံၤစ့ၢ်ကီးန့ၣ် အဝဲဟဲက့ၤကိးဝဲဒၣ် စီၤပၤအကးစ့ၢ်ကီးန့ၣ် ပာ်ဝဲ ဒ်အမ့ၢ်တၢ်မၤနၢၤအပနီၣ် လၢပှၤဂီၢ်မုၢ်သ့ၣ်တဖၣ်, အခဲအံၤယမၤနၢၤပှၤအမလ့းဖိစီၤပၤသုထံၣ်ဧါ, အဝဲန့ၣ်မ့ၢ်တၢ်မၤလၢကမၤလၤကပီၤလီၤက့ၤအသးအဂီၢ်န့ၣ် အဝဲဟဲက့ၤစိာ်ဝဲဒၣ် စီၤပၤအကးအံၤန့ၣ်လီၤ. စီၤပၤစီၤအကးန့ၣ်လီၤ. ဒီးဂီၤဖံးဒီးသိဆၢဒ်ဒီးအဝဲတမၤသံဘၣ်. ဒီးစီၤၡမူၤအ့လးစံးဝဲဒၣ်, ဘၣ်ယွၤအသးလၢတၢ်လုၢ်မ့ၣ်အူဒီးတၢ်လုၢ် ထဲသိးဒီးအဘၣ်အသးလၢတၢ်ဒိကနၣ်ယွၤအကလုၢ်ကထါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖါအသိတက့ၢ်လီၤ. အဂ့ၢ်ဒ်အံၤ, တၢ်ပူထီၣ်န့ၣ် ထဲသိးဒီးစူၢ်တၢ်ကးတၢ်, တၢ်လၢစူၢ်တၢ်ကးတၢ်န့ၣ်မ့ၢ်ဝဲဒၣ်တၢ်ဟူးတၢ်ယီ, တၢ်စူၢ်တၢ်ကးတၢ်ဟူးတၢ်ယီ, အဝဲအံၤန့ၣ်န့ၣ် ပမ့ၢ်ကွၢ်က့ၤလၢလံာ်မၤတၢ်ညါပူၤစ့ၢ်ကီးန့ၣ် ပှၤစူၢ်တၢ်ကးတၢ်ယဲန့ၣ်အိၣ်နီၤ, အဝဲပှၤဟူးတၢ်ယီတၢ် မၤတၢ်လၢအထဲလၢအီလၢ, အဃိသတးန့ၣ်ဒီး တၢ်လၢတၢ်ပူထီၣ်တၢ်န့ၣ် ထဲသိးဒီးစူၢ်တၢ်ကးတၢ် ဒီးတၢ်အနာ်က့ၣ်န့ၣ်, တၢ်လၢပတဒိကနၣ်တၢ် ထဲသိးဒီး တၢ်ဘါထီၣ်တၢ်ဂီၤတၢ်ရဖးအတၢ်အၢလီၤ. မ့ၢ်နညိကွံာ်ယွၤအကလုၢ်ကထါဒီး ယွၤညိကွံာ်နၤလၢစီၤပၤအလီၢ်လီၤ. အဃိသတးန့ၣ်န့ၣ်ဒီး မ့ၢ်လၢနတဒိကနၣ်ကစၢ်ယွၤအဃိသတးန့ၣ်ဒီး ကစၢ်ယွၤန့ၣ်န့ၣ် ညိကွံာ်နၤလၢစီၤပၤအလီၢ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် စီၤလူးကမၣ်အဲၣ်တၢ်လၤ, တၢ်လၤမ့ၢ်တၢ်ကနၣ်ယွၤ. စီၤစီလူးအံၤန့ၣ်န့ၣ် မၤကမၣ်တၢ်, ဒီးအဝဲအဲၣ်ဝဲဒၣ် တၢ်မၤလၤမၤကပီၤလီၤ. နီၢ်နီၢ်တခီန့ၣ်န့ၣ် တၢ်မၤလၤမၤကပီၤ, တၢ်လၤတၢ်ကပီၤန့ၣ် ဟဲဒၣ်လၢဒၣ် တၢ်ဒိကနၣ်ကစၢ်ယွၤန့ၣ်လီၤ. စီၤလူးကမၣ်အဲၣ်တၢ်လၤ, တၢ်လၤမ့ၢ်တၢ်ကနၣ်ယွၤ, တၢ်ဒိကနၣ်ကစၢ်ယွၤလီၤ. အဆၢဖိ 24 ပလၢ 35 လီၤ. ဒီးစီၤစီလူးစံးဘၣ်စီၤၡမူၤအ့လး, ယမၤကမၣ်ဘၣ်လံတၢ်လံ, အဂ့ၢ်ဒ်အံၤ, လံာ်သ့ၣ်ခါပတာ်ယွၤအတၢ်မၤလိာ်, ဒီးနကလုၢ်နကထါလံ, အဂ့ၢ်ဒ်အံၤ, ယပျံၤပှၤဂီၢ်မုၢ်ဒီးယဒိကနၣ်အကလုၢ်ကထါလီၤ. လၢညါခီန့ၣ် ပတဲ John C Maxwell အဝဲဒၣ်တဲဒၣ်လၢတၢ်လၢ leader န့ၣ် အိၣ်ဝဲဒၣ်သၢကလုာ်, ဒီး leader တၢတကလုာ်န့ၣ်န့ၣ် အဝဲန့ၣ်န့ၣ် follower leader, follower leader စံးယၤန့ၣ်န့ၣ် ခိၣ်နၢ်လၢအပီး ပှၤကမျၢၢ်ဆံ, ပှၤကမျၢၢ်န့ၣ် မ့ၢ်တဲဒ်ဒီးမၤဒ်န့ၣ်လီၤ. ပှၤကမျၢၢ်န့ၣ် မ့ၢ်တဲလၢမၤတဂ့ၤဒီး အဝဲတမၤဝဲဘၣ်. အဝဲန့ၣ်ပကိးလၢ follower leader ဒီးခဲအံၤန့ၣ်န့ၣ် စီၤစီလူးန့ၣ် အဝဲဒၣ်ကဲခိၣ်နၢ်ဘၣ်ဆၣ်က့ ပျံၤပှၤဂီၢ်မုၢ်ဒီးပာ်ပိာ်ဝဲဒၣ် ပှၤဂီၢ်မုၢ်အခံန့ၣ်လီၤ. ယပျံၤပှၤဂီၢ်မုၢ်ဒီးယဒိကနၣ်အကလုၢ်ကထါလီၤ. ဒီးခဲကနံၣ်အံၤ ပျၢ်ယတၢ်ကမၣ်တက့ၢ်, ဒီးက့ၤဒီးယၤ, ဒ်သိးယကဘူၣ်ထီၣ်ဘါထီၣ်ယွၤတက့ၢ်. ဒီးစီၤၡမူၤအ့လးစံးဘၣ်, ယတက့ၤဘၣ်ဒီးနၤဘၣ်, အဂ့ၢ်ဒ်အံၤ, နညိကွံာ်ယွၤအကလုၢ်ကထါလံ, ဒီးယွၤညိကွံာ်နၤလၢစီၤပၤအလီၢ် လၢအံၣ်စရ့လးအဖီခိၣ်လံ. ဒီးစီၤၡမူၤအ့လးဃၣ်အသးဒ်သိးအကလဲၤတၢ်, ဒီးအဝဲဒၣ်ဟံးဃာ်အယၢ်အဃၢၤဒီးဖီဝဲလီၤ. ဒီးစီၤၡမူၤအ့လးစံးဘၣ်အီၤ, ယွၤဖီကွံာ်အံၣ်စရ့လးအဘီအမုၢ်လၢနၤလၢမုၢ်တနံၤအံၤ, ဒီးဟ့ၣ်လီၤလၢပှၤလၢနဃၢၤတဂၤလၢအဂ့ၤန့ၢ်နၤတက့ၢ်လီၤ. ဒီးအံၣ်စရ့လးအတၢ်မ့ၢ်တၢ်တီတဂၤန့ၣ် တကတိၤကဘျံးကဘျၣ်ဘၣ်, ဒီးတပာ်ယၢ်လီၤက့ၤအသးဘၣ်. အဂ့ၢ်ဒ်အံၤ, တမ့ၢ်ဘၣ်ပှၤကညီလၢအကပီၢ်ယၢ်လီၤက့ၤအသးဘၣ်. ဒီးစံးဝဲဒၣ်, ယမၤကမၣ်တၢ်လံ, ဘၣ်ဆၣ်ဒီးခဲကနံၣ်အံၤ, ဒုးလၤဒုးကပီၤယၤလၢပှၤဂီၢ်မုၢ်အသးပှၢ်အမဲာ်ညါ, လၢအံၣ်စရ့လးအမဲာ်ညါဒီးယၤ, ဒ်သိးယကဘူၣ်ထီၣ်ဘါထီၣ်ယွၤနကစၢ်တက့ၢ်. အဝဲမၤကမၣ် ကစၢ်ယွၤသ့ၣ်ညါဝဲ, မၤကမၣ်ဘၣ် အခီပညီပှၤလုၢ်တၢ်အဒိၣ်စီၤၡမူၤအ့လးဒီး သ့ၣ်ညါဝဲဘၣ်ဆၣ်က့န့ၣ်ဒီး လၢပှၤဂီၢ်မုၢ်အမဲာ်ညါန့ၣ်န့ၣ်, ဒီးပှၤလုၢ်တၢ်အဒိၣ်ယဲအမဲာ်ညါန့ၣ်န့ၣ် အဝဲအဲၣ်ဒိးဝဲဒၣ် ယပှၤဂီၢ်မုၢ်အမဲာ်ညါ, ဒီးအံၣ်စရ့လးအသးပှၢ်အမဲာ်ညါ, ဒီးအံၣ်စရ့လးအမဲာ်ညါ ဒ်သိးယကဘူၣ်, ဒီးစီၤၡမူၤအ့လးက့ၤပိာ်အခံ, ဒီးစီၤစီလူးအခံ က့ၤပိာ်စီၤစီလူးအခံ, ဒီးစီၤစီလူးဘူၣ်ထီၣ်ဘါထီၣ်ယွၤလီၤ. ဒီးစီၤၡမူၤအ့လး ဟဲစိာ်ပှၤဂၤမၤလ့းဖိအစီၤပၤ, စံးဝဲဒၣ်, ဟဲစိာ်ပှၤဂၤမၤလ့းဖိအစီၤပၤဆူယအိၣ်တက့ၢ်. ဒီးစီၤအကးဟဲဝဲ ကစၢ်ကစၢ်, စီၤအကးန့ၣ်ဟဲဝဲ ဂံၢ်စၢ်ဘါစၢ်လီၤ. ဒီးစီၤအကးစံးဝဲဒၣ်, မ့ၢ်မးတၢ်သံအတၢ်နးတၢ်ဖှီၣ်ပူၤကွံာ်လံ. အဝဲဆိကမိၣ်ဝဲဒၣ်လၢတၢ်သံအတၢ်နးတၢ်ဖှီၣ်န့ၣ် ကပူၤကွံာ်ဝဲလီၤ. ဘၣ်ဆၣ်စီၤၡမူၤအ့လးစံးဝဲဒၣ်, ဒ်နမၤပိာ်မုၣ်ကဲထီၣ်ပှၤအဖိတအိၣ်ဘၣ်အသိးန့ၣ်, နမၤပိာ်မုၣ်ပှၤကဲထီၣ်ပှၤအဖိတအိၣ်စံးယၤန့ၣ် ပိာ်မုၣ်စဲန့ၣ် အဝၤယဲန့ၣ်သံခဲလၢာ်ခဲဆ့လီၤ. အခီပညီန့ၣ် စီၤအကးန့ၣ် မၤသံက့ၤအမ့ၢ် ပိာ်ခွါအသုးဖိယဲခဲလၢာ်ခဲဆ့, နမိၢ်ကဲထီၣ်ပှၤအဖိတအိၣ်ဘၣ်တဂၤ လၢပိာ်မုၣ်အကျါ, အခီပညီန့ၣ်န့ၣ် အမိၢ်အီၤန့ၣ် ကကဲထီၣ်က့ၤ ပှၤလၢအဖိခွါတအိၣ်, ဒီးစီၤၡမူၤအ့လးဒိးတဲာ်ကွံာ်စီၤအကးတကူာ်တကူာ်လၢယွၤအမဲာ်ညါ လၢကံလကၤလးအပူၤလီၤ. အဃိသတးန့ၣ်န့ၣ်ဒီး တၢ်လၢပဒိကနၣ်ကစၢ်ယွၤန့ၣ်န့ၣ် ပတဘၣ်ပာ်တၢ်လၤတၢ်ကပီၤလၢ ပမဲာ်ညါနီတစဲးဘၣ်, ပတဘၣ်သးကညီၤလီၤစ့ၢ်ကီးပသးဒၣ်ပှဲၤဘၣ်, ပဘၣ်လုၢ်ထီၣ်ပာ်ထီၣ်တၢ်ခဲလၢာ်လၢကစၢ်ယွၤအဂီၢ်အံၤန့ၣ်လီၤ. ဒီးစီၤၡမူၤအ့လးလဲၤထီၣ်ဆူရၤမၤ, ဒီးစီၤစီလူးလဲၤထီၣ်ဆူအဟံၣ်ဖဲကံးဘၤစီလူးလီၤ. ဒီးစီၤၡမူၤအ့လးတဟဲထံၣ်ဘၣ်စီၤစီလူးတုၤလီၤလၢမုၢ်တနံၤလၢအသံန့ၣ်လီၤ. ဘၣ်ဆၣ်ဒီး စီၤၡမူၤအ့လးအသးအုးလၢစီၤစီလူးအဃိလီၤ. ဒီးယွၤပီၢ်ယၢ်လီၤက့ၤအသး လၢအပာ်စီၤစီလူးလၢစီၤပၤလၢပှၤအံၣ်စရ့လးအဖီခိၣ်အဃိအံၤန့ၣ်လီၤ. အဃိသတးန့ၣ်ဒီး ပှၤလၢအတဒိကနၣ်ကစၢ်ယွၤတဂၤ မ့ၢ်ပၢတၢ်န့ၣ်န့ၣ် အဝဲပှၤခဲလၢာ် ဘၣ်တၢ်သူၣ်အုးသးအုးလီၤ. ပှၤလုၢ်တၢ်အဒိၣ်စ့ၢ်ကီး ဘၣ်သူၣ်အုးသးအုး, ဒီးပှၤထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့စ့ၢ်ကီး ဘၣ်သူၣ်အုးသးအုးလီၤ. အဃိသတးန့ၣ်ဒီး စီၤလိၤစီၤပၤမ့ၢ်ဂ့ၤ, ပဒိၣ်ပပှၢ်မ့ၢ်ဂ့ၤ, ထံဖိကီၢ်ဖိသ့ၣ်တဖၣ်မ့ၢ်ဂ့ၤန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢအဒိကနၣ်ကစၢ်ယွၤ မၤတၢ်တီတၢ်လိၤ မၤတၢ်ဂ့ၤတၢ်ဝါ လၢထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤ. မုၢ်မဆါတနံၤ ပဘၣ်လဲၤခီဖျိတၢ်ကီတၢ်ခဲ တၢ်တံာ်မုၢ်တံာ်တာ်, ဒီးမၤသးဒ်သိးဒီး လံာ်ထါစံးထီၣ်ပတြၢၤစံးဝဲအသိးလီၤ. သုးမုၢ်တဖု သူၣ်ဒဲဝးတရံးပှၤ, မၤထီဒါပှၤ, အိၣ်လၢထံကီၢ်လၢအထီဒါက့ၤ ထံဖိကီၢ်ဖိ သုးမုၢ်သံၣ်ဘိသ့ၣ်တဖၣ်န့ၣ် မၤတံာ်တာ်မၤကီမၤခဲတၢ် တၢ်သိၣ်တၢ်သီယဲန့ၣ်န့ၣ် အဃိမၤကီမၤခဲထံဖိကီၢ်ဖိသ့ၣ်တဖၣ် အဃိသတးန့ၣ်န့ၣ်ဒီး ပလိၣ်ဘၣ်စီၤပၤ လၢကဒိကနၣ်ကစၢ်ယွၤ ဒီးကပိာ်ကစၢ်ယွၤအကျဲအံၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤန့ၣ် သိၣ်လိဝဲဒၣ်လၢပှၤလၢနဖှူအီၤဒၣ်လဲာ်န့ၣ် နညိကွံာ်အီၤလီၤ. အဂ့ၢ်ဒ်အံၤ, မ့ၢ်လၢတဒိကနၣ်ကစၢ်ယွၤဒီး ဖှူထီၣ်ကစၢ်ယွၤ မၤတၢ်အၢတၢ်သီ တၢ်ဒဲးဘး ဘါထီၣ်တၢ်အဂုၤအဂၤသ့ၣ်တဖၣ်, ဒီးမၤဖဲအသးဒၣ်ဝဲဒ်အဘၣ်အသးအသိးအဃိသတးန့ၣ်ဒီး ကစၢ်ဧၢ, သိၣ်လိပဝဲဒၣ်သ့ၣ်တဖၣ် ဒ်သိးဒီးပသုတလူၤဖဲပသး မၤဖဲပသးတဂ့ၤဒီး ကဲမ့ၢ်တၢ်တမံၤလၢ်လၢ်လၢကစၢ်ယွၤတဲပှၤလၢဂ့ၤမၤသ့ၣ်တဖၣ် ပကလူၤပိာ်ထွဲက့ၤဒီး ပသုတထီဒါဒီးပသုတပူထီၣ်ကစၢ်ယွၤဒီး ပသုတမၤတၢ်ဒဲးဘးဒီး ပသုတဘါထီၣ်ဘၣ်တၢ်ဂီၤတရၤဖးသ့ၣ်တဖၣ် လၢပတၢ်အိၣ်မူတဂ့ၤကသ့န့ၣ် မၤစၢၤက့ၤပှၤဒီးဆိၣ်ဂ့ၤက့ၤ ပှၤကလုာ်ပှၤကညီ ဒီးကလုာ်အဂုၤအဂၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ဒုးတၢ်ယၤ, ကစၢ်ကဆိၣ်ဂ့ၤက့ၤတၢ်တီတၢ်လိၤအသုးမုၢ်သံၣ်ဘိသ့ၣ်တဖၣ်ကမၤနၢၤတၢ်, တၢ်တီတၢ်လိၤအပှၤဂီၢ်မုၢ်သ့ၣ်တဖၣ်ကမၤနၢၤတၢ်, ပှၤလၢအဘၣ်တၢ်ဆီၣ်ဘံၣ်ဆီၣ်ဘၢ ဒီးဖီၣ်ဝဲယာ်ဝဲသ့ၣ်တဖၣ် ကမၤန့ၢ်က့ၤတၢ်သူၣ်ခုသးခုတၢ်လၤတၢ်ကပီၤတၢ်ဆိၣ်ဂ့ၤဆိၣ်ဝါလၢထံကီၢ်တဘ့ၣ်အံၤအပူၤ, ဒီးထံကီၢ်တဘ့ၣ်အံၤဆူညါကမူဝဲလၢယွၤအတၢ်မ့ၢ်တၢ်တီအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Give me the Bible, holy message shining, thy light shall guide me in the narrow way. Precept and promise, law and love combining, till night shall vanish.